ဖိခွါဝဲနီၤ ယဒိကန့ၢ်ဝဲဒၣ်နၤတၢ်ဂီၤမူလၢအဝဲဒၣ်ဘၣ်ဃးလၢဂီၤဟ့ၣ်ဂီၤဒၢနီၤ, ဂီၤဟ့ၣ်ဂီၤဒၢလၢယဆၢန့ၢ်နၤမံၤစရီနီၤ, အဝဲဒၣ်လၢပှၤလၢ ဟူးဂဲၤတ့ၢ်ဖဲဂီၤဟ့ၣ်ဂီၤဒၢဟီၣ်ကဝီၤဖဲအံၤ, အဝဲဒၣ်မ့ၢ်ပှၤလၢအဝဲဒၣ်ဂီၤဒၢလၢအဝဲတီခိၣ်ရိၣ်မဲဒၣ် ဟံၣ်ခံဟံၣ်သၢဟံၣ်လွံၢ်ဟံၣ်, အဃိဒီးပမၤဝဲကွၢ်ထွဲနီၤ, အဃိသတးန့ၣ် အဝဲဒၣ်မၤကွၢ်ထွဲဒီး အဝဲဒၣ်မ့ၢ်ပှၤလၢတီခိၣ်ရိၣ်မဲ ဒီးအဝဲလၢတၢ်အိၣ်သးဖီခိၣ်ဒီးမၢလိာ်ဝဲဒၣ်အဖိအလံၤဟဲလီၤတုၤခဲလၢာ်ဘၣ်, ဒီးအန့ၣ် တၢ်ဂီၤလၢအဟဲလီၤတုၤသ့ၣ်တဖၣ်ပဒိန့ၢ်နၤ, ပဆှၢန့ၢ်နၤ, ဒီးအဂၤတမံၤလၢအဝဲဟီဒီး ပကမၤကတိၤစံးဘျုးစံးဖှိၣ်ကနၤတကဲးန့ၣ်မှဲၣ် လၢအဝဲဒၣ်ပှၤလၢအမၤသကိးဒီးနၤ ဒီးပှၤလၢအမၤစၢၤတၢ်သ့ၣ်တဖၣ်န့ၣ် အဝဲဒၣ်ပကမၤကတိၤစံးဘျုးစံးဖှိၣ်ဘၣ်တကဲး, ကဲ တဲဘၣ်န့ၣ် တၢ်ဘျုးတၢ်ဖှိၣ်လီၤ. အမ့ၢ်လၢ အဝဲပတၢ်ကရၢကရိဒီးတၢ်လီၤတူၢ်လီၤကာ်အိၣ်လၢ ပတၢ်ဖံးတၢ်မၤဒီးပဒီတမူဒီတကိးဒီးလၢ ဒီးပတဲတကိးမၤအီၤန့ၣ် လၢပဝဲဘၣ်ဃ့ၢ်တၢ်ဟးလီၤဒီးသုးမုၢ်သံၣ်ဘိဒီးပတၢ်ပီးတၢ်လီတအိၣ်ပှၤဒၢးပှၤဘၣ်. အဃိဒီးသုးခိၣ်တၢ်ဘံၣ်ရဲၣ်ကျဲၤဒီး မၤစၢၤပစံးဘျုးဘၣ်က့ၤလၢ သးလၢသုမၤစၢၤဝဲ ကယၤဘၣ်ဖီခိၣ်ဒီး ဒီးတၢ်လၢဘူးလၢထံဒ် ကအိၣ်ထဲလဲၣ်ထဲလဲၣ် ပသ့ၣ်ညါထဲဘၣ် နာ်က့သုမၤစၢၤဝဲဒ် ပစံးဘျုးသုဒိၣ်မးလီၤ. နာ်ပကဆီၣ်ထွဲမၤစၢၤက့ၤသုလၢတၢ်ဂီၤဂၤဒိၣ်ဘၣ်အိၣ်လီၤလၢ ပတၢ်တိာ်စံးဘျုးတဆံးတက့ၢ်ယါလီၤမး. တၢ်ဘျုးနီၤ လၢပမၤစၢၤဝဲနီၤ လၢဝဲဒၣ် မၤစၢၤဝဲလၢတၢ်မၤဝဲ ဒီးန့ၣ် သံလီၤ သံလီၤဘၣ် ဆၢထၢၣ် ဒုးယဲယဲ သံလၢကဲး လီၤယဲ ဆ့ၣ်နီၤခံလီၤခီၣ်ယဲအံၤ ဆ့ၣ်နီၤခံလီၤခီၣ်န့ၣ် ဟဲတုၤလံနီၤ 15 ဖျၢၣ်န့ၣ် ဟဲခီဖျိဝဲဒၣ်လၢပသရၣ် Craig History နီၤ ဒီးဒီကလုာ်ဘျးစဲ ပှၤဖံးသကိးမၤသကိးတၢ်တဖၣ် အဝဲဆှၢဃီၤဝဲဒၣ်တၢ် တိစၢၤမၤစၢၤလၢယစုပူၤ ဒီးခဲအံၤန့ၣ် တုၤဝဲဒၣ်ဂ့ၤဂ့ၤဘၣ်ဘၣ်လံ ပအိၣ်က့ၤဒၣ်လၢပက ဆှၢက့ၤလီၤ ပအိၣ်ခိးက့ၤဝဲဒၣ်သုးဒ့ခိၣ်တဂၤကဟဲက့ၤဒံး အဃိန့ၣ်န့ၣ် ပ ဒုးသ့ၣ်ညါဘၣ်ပဒီပုၢ်ဒီဝဲၢ်သ့ၣ်တဖၣ်ဒံးလီၤ. လၢတိစၢၤမၤစၢၤတၢ်သ့ၣ်တဖၣ် ပစံးဘျုးသုဒိၣ်မးလၢသုအဲၣ်ဘၣ်သု သုမုၢ်သံၣ်ဘိ ဒီးသုအိၣ်သးအိၣ်သု သုမုၢ်သံၣ်ဘိအဃိ စံးဘျုးသုဒိၣ်မးန့ၣ်လီၤ. တၢ်ဘျုး ခဲခဲအံၤန့ၣ်န့ၣ် ပစံးဘျုးဘၣ်ဝဲ ပသရၣ် Craig History ဒီးဒီကလုာ်ဘျးစဲ ဒီးတံၤဖိသကိးဖိလၢဖံးသကိးမၤသကိးတၢ်ဒီးပ Craig History သ့ၣ်တဖၣ်ကိးဒံနီၢ်ဂၤဒဲး ခဲခဲအံၤန့ၣ်န့ၣ် ပပှ့ၤဝဲဒၣ်စုၣ်ခါန့ၣ် လီၤတဲာ်ဘၣ်ဝဲဒၣ် 80 8 မၢဒီး 8 ပီၤနီၤ, 8 မၢဒီး 8 ပီၤန့ၣ်န့ၣ် စုၣ်တခါန့ၣ် အိၣ်ဃုာ်ဒီးပ့ၤပီၤမးနီၤ. အဃိန့ၣ်န့ၣ် စုၣ်တခါအံၤဟဲတုၤဝဲဒၣ်လၢယအိၣ်လံ, ဒီးတယံာ်ဘၣ်ဒီးပကလဲၤဆှၢက့ၤနီၤ, စုၣ်န့ၣ်ဂၤ 23 ဖျၢၣ် အဃိန့ၣ်န့ၣ် ပစံးဘျုးဘၣ်က့ၤ ပဒီပုၢ်ဒီဝဲၢ်သ့ၣ်တဖၣ်လၢဟ့ၣ်လီၤတၢ်တိစၢၤမၤစၢၤကိးဒံနီၢ်ဂၤဒဲး, ဒီးတၢ်စုၣ်တခါန့ၣ် ဟဲတုၤဝဲဒၣ်လၢယအိၣ်ဂ့ၤဂ့ၤဘၣ်ဘၣ်လံ, ဒီးအိၣ်က့ၤဒၣ်လၢ အန့ၣ်ယမ့ၢ်ချုး ဒီး ပသုးဒ့ခိၣ်တၢ် ပသုးခိၣ်တၢ်ဘံၣ် မ့ၢ်ချုးဘၣ်န့ၣ်န့ၣ် ယကလဲၤဆှၢန့ၢ်က့ၤအီၤဒီး ယကလဲၤနီၤလီၤန့ၢ်က့ၤ ပှၤသုးဖိ သုးခိၣ်တၢ်ဘံၣ်အပှၤသ့ၣ်တဖၣ် လၢစုၣ်သ့ၣ်တဖၣ်ကိးဒံနီၢ်ဂၤဒဲးန့ၣ်လီၤ. ပစံးဘျုးဘၣ်သုကိးဒံနီၢ်ဂၤဒဲး လၢသုအဲၣ်ဘၣ် သုသုးမုၢ်သံၣ်ဘိ ဒီးတိစၢၤမၤစၢၤသုသုးမုၢ်သံၣ်ဘိအဃိန့ၣ် စံးဘျုးက့ၤသုဒိၣ်မး, ဒီးသုယူာ်ဃီၤသုတၢ်ဟ့ၣ် ကိးဒံနီၢ်ဂၤဒဲးအဃိန့ၣ်လီၤ. တၢ်ဘျုး ပစံးဘျုးဘၣ် ဒီပုၢ်ဝဲၢ်လၢမၤစၢၤဝဲနီၤ, လီၤဆီဒၣ်န့ၣ် ဒီကလုာ်ဘျးစဲနီၤ, ဒီး Craig History လၢမၤစၢၤဝဲ လၢတၢ်မၤစၢၤ လၢပသုးမုၢ်သံၣ်ဘိအဂီၢ် လၢပဂီၤဟ့ၣ်ဂီၤဒၢးအဂီၢ် သ့ၣ်တဖၣ်မၤစၢၤဝဲနီၤ, သးခုစံးဘျုးဘၣ်ဒိၣ်မး လၢတၢ်တိစၢၤမၤစၢၤ သူၣ်အိၣ်သးအိၣ်ပှၤ လၢမၤစၢၤဝဲ ဆီၣ်ထွဲမၤစၢၤဝဲလၢတၢ်ဖံးတၢ်မၤဝဲ သးခုပစံးဘျုးဘၣ်ဒိၣ်မးနီၤ, လၢမၤစၢၤဝဲ ဒီးတကးဒံးဘၣ်အမဲာ်ညါနီၤ လၢခွါတဂၤအံၤလၢတၢ်ရဲၣ်တၢ်ကျဲၤနီၤ, လၢအဝဲဃုမူဃုသကိးရဲၣ်ကျဲၤဝဲ ဒီးပစံးဘျုးဘၣ်ဒိၣ်မးလၢမၤစၢၤပှၤ အဃိန့ၣ် သူၣ်အိၣ်သးအိၣ်ပှၤ, တမ့ၢ်လၢပဃ့အီၤဘၣ်, တမ့ၢ်လၢပပာ်ဖျါဖျါဖျါဘၣ်ခီလၢအဝဲဒၣ် တဲပှၤလၢတၢ်လိၣ်သ့ၣ်တဖၣ်, ဒီးန့ၣ် တဲပှၤလၢတၢ်လိၣ်သ့ၣ်တဖၣ် တၢ်မနုၤလဲၣ်န့ၣ်, ဝဲဒၣ်ဟီဒီး ပတဲလၢတၢ်လိၣ်သ့ၣ်တဖၣ်ဒီးမ့ၢ်ဒၣ်လၢ အန့ၣ် ပှၤသုးခိၣ်သ့ၣ်ဖိ ဒီးကဟ့ၣ်ကဒါလၢ မၤသကိးဒီးပှၤသ့ၣ်တဖၣ်, ဒီးအန့ၣ် တၢ်လိၣ်သ့ၣ်တဖၣ်န့ၣ် မ့ၢ်ဒၣ်တၢ်အီၣ်တၢ်အီနီၤ, ဒီးဒ်သိးအန့ၣ်ကဒၢထံနီၤ သ့ၣ်တဖၣ်အံၤ, ဒီးအန့ၣ် သ့ၣ်ညါလၢအဝဲ ဒ်သိးပတၢ်လိၣ်သ့ၣ်တဖၣ်မၤစၢၤပှၤန့ၣ် ပသးခုသးဘျုးဘၣ်ဒိၣ်မး, ဒီးအန့ၣ်ခွါတဂၤအံၤလၢ အတၢ်ရဲၣ်တၢ်ကျဲၤရဲၣ်ကျဲၤဝဲ တိစၢၤမၤစၢၤပှၤ ဃုမူဃုသကိး, ဒီးပသးခုသးဘျုးဘၣ်ဒိၣ်မးနီၤ လၢအဘၣ်မၤစၢၤပှၤ မ့ၢ်ဘၣ်ကွၢ်န့ၣ် အသူၣ်အိၣ်သးအိၣ်ပှၤ, ဒီး ဒီကလုာ်ဘျီစဲး ခရံာ်စတိရံလၢမၤစၢၤပှၤ, ပသးခုသးဘျုးဒိၣ်မး ဆူမဲာ်ညါ ပဆၢမုၢ်လၢ်လၢ အတၢ်မၤစၢၤသ့ၣ်တဖၣ်န့ၣ် ဒီးပကဖီၣ်လိာ်စုမၤသကိးတၢ်ဒီး ကန့ၢ်ခါဆူမဲာ်ညါ ပတၢ်ဆၢမုၢ်လၢ်, ဒ်သိးလၢ ပတၢ်ပညိၣ်တၢ်မိၣ်န့ၢ်သးလီ အိၣ်အသိးန့ၣ် အဝဲသ့ၣ်က့ၤအတၢ်တိာ်ကီၢ်ပာ်သး အတၢ်ပညိၣ်သ့ၣ်တဖၣ်, လၢပတၢ်ပညိၣ်ဒီးပတၢ်တိာ်ကီၢ်ပာ်သးန့ၣ် အဝဲသ့ၣ်ကမုၢ်လၢ်ယံာ်လီၤ. ပသးခုသးဘျုးဘၣ်ဒိၣ်မးလၢမၤစၢၤပှၤ, မ်ကစၢ်ယွၤဆိၣ်, ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်လၢတၢ်ဖံးတၢ်မၤတၢ်အိၣ်မူအပူၤတက့ၢ်နီၤ, ပှၤလၢအဝဲမၤစၢၤပှၤ, တၢ်ဘျုး ဟဲခီဖျိဝဲဒၣ်လၢဒီကလုာ်ဘျးစဲ ဒီး Christ History နီၤ, အဝဲမၤစၢၤလီၤဝဲဒၣ် အစုန့ၣ် 23 ဖျၢၣ်အပှ့ၤ, ဒီးထၢၣ်န့ၣ်န့ၣ်နီၤ 15 ဖျၢၣ်အပှ့ၤနီၤ. ပစံးဘျုးဘၣ်နီၤ ပဒီပုၢ်ဒီဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲး, ဒီးခဲကနံၣ်အံၤန့ၣ်န့ၣ်နီၤ ပဟဲလီၤကၠီၣ်ဝဲဒၣ် တၢ်တိစၢၤမၤစၢၤသ့ၣ်တဖၣ်လၢအမ့ၢ်ဝဲဒၣ်စုဒီထၢၣ်, ဒီးပဟဲဟ့ၣ်လီၤက့ၤဝဲဒၣ်လၢပသုးခိၣ်တဂၤအံၤ လၢကက့ၤနီၤလီၤက့ၤဝဲဒၣ်အဖိအလံၤခီဖျိလၢ ပကလဲၤအိၣ်သကိး ဘၣ်ဆၣ်သနာ်က့ခီဖျိလၢ တၢ်ကီတၢ်ခဲအိၣ်လၢ တၢ်ဆူးတၢ်ဆါအဃိန့ၣ် ပဟးလီၤက့ၤလီၤပသးတသ့ဘၣ်အဃိန့ၣ်န့ၣ် ပကဘၣ်ထံၣ်လိာ်သးလၢတၢ်ကဆိးကတ့ၢ်လီၤမး. အဃိန့ၣ်ဒီးပစံးဘျုးဘၣ်က့ၤသုဒိၣ်မးလၢသုအဲၣ်ဘၣ်သုပှၤကလုာ်, ဒီးသူၣ်အိၣ်သးအိၣ်ဒီးတိစၢၤမၤစၢၤသုသုးမုၢ်သံၣ်ဘီအဃိန့ၣ်ဒီး စံးဘျုးသုဒိၣ်မး. ဒီးခဲကနံၣ်အံၤန့ၣ်န့ၣ်နီၤ ပသုးခိၣ်အနီၢ်ကစၢ်ဒၣ်ဝဲ ကကတိၤစံးဘျုးက့ၤဝဲဒၣ်ပှၤခဲလၢာ်လၢအတိစၢၤမၤစၢၤက့ၤ တၢ်တဆၢအံၤကိးဒံနီၢ်ဂၤဒဲးန့ၣ်လီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢအစုပူၤတစဲးလၢကကတိၤစံးဘျုးတၢ်တစဲးမး. အဃိနီၤ ပစံးဘျုးဘၣ်ဝဲ ပှၤကညီဖိလၢ ကီၢ်ပူၤကီၢ်ချၢနီၤ ဒ်သိးလၢခွါတဂၤန့ၣ် ပာ်ဖျါဘၣ်ဝဲအမံၤအသိးနီၤ, လၢအန့ၣ် ဒ်သိးအမံၤအိၣ်ဖျါအသိးသ့ၣ်တဖၣ်နီၤ တိစၢၤမၤစၢၤဝဲဒၣ် ပသုးမုၢ်သံၣ်ဘိ ပတၢ်ကရၢကရိ လၢအန့ၣ် ပဖိပဝဲၢ်ဆၢကတီၢ်ခါန့ၣ် ပသးခုစံးဘျုးဘၣ်ဖးဒိၣ်ညါ လၢအဝဲတိစၢၤမၤစၢၤပှၤ ဟ့ၣ်ပှၤသူၣ်အိၣ်သးအိၣ်အသုးမုၢ်သံၣ်ဘိ အဲၣ်အထံအကီၢ် အဲၣ်အပှၤကလုာ် ဒီးအတၢ်အဲၣ်ဘၣ်သ့ၣ်တဖၣ်န့ၣ် ပတသးသမၣ်နီတဘျီဘၣ်ခီလၢအဝဲ မၤစၢၤပှၤသ့ၣ်ညါလၢ တသးဖဲနီၣ် အခီနၢ်သုးမုၢ်သံၣ်ဘိန့ၣ် ပစံးဘျုးဒိၣ်မး တၢ်သ့ၣ်တဖၣ်န့ၣ် ဒီးပသ့ၣ်ညါလၢတိစၢၤမၤစၢၤသ့ၣ်တဖၣ် မ့ၢ်တၢ်လီၤသူၣ်မုာ်သးမုာ်ဖးဒိၣ်ညါ လၢအဝဲမၤစၢၤပှၤ အဃိန့ၣ် ပစံးဘျုးဘၣ်ဒိၣ်မး ခါဆူမဲာ်ညါ လၢအန့ၣ် အတၢ်တိစၢၤမၤစၢၤသ့ၣ်တဖၣ်အံၤ ကစၢ်ယွၤကအိၣ်ဒီးလၢတၢ်ဖံးတၢ်မၤအပူၤ ဒီးအန့ၣ်ကစၢ်ယွၤကဆိၣ်ဂ့ၤဆိၣ်ဝါအီၤ ဒီးခါဆူမဲာ်ညါ ဒ်သိးပတၢ်လိၣ်သ့ၣ်တဖၣ် ပကဖီၣ်လိာ်စုမၤသကိးတၢ်ဒီးဆူမဲာ်ညါန့ၣ် ပသးခုဒီးပဆၢမုၢ်လၢ်န့ၣ်တက့ၢ်နီၤ. ဘၣ်မနုၤလဲၣ်အခါန့ၣ် အဝဲသ့ၣ်သ့ၣ်ညါလၢ အန့ၣ် ပအိၣ်လၢတၢ်ပၢၢ်ဆၢ အန့ၣ်တကွီၢ်ပူၤ ဒီးအန့ၣ် ပအိၣ်လၢတၢ်ပၢၢ်ဆၢ အဃိသတးဒီး ပသ့ၣ်ညါလၢ အန့ၣ်အဝဲသ့ၣ် ဒ်သိးလၢအိၣ်လၢထံလီၢ်ကီၢ်ချၢ ဘၣ်ဆၣ်နာ်က့န့ၣ် တသးဖဲနီၣ်အပှၤကလုာ်အသုးမုၢ်သံၣ်ဘိဘၣ် အတၢ်ဂံၢ်တၢ်ဘါအိၣ် ဒီးအဝဲမၤတိစၢၤမၤစၢၤဝဲ ပသ့ၣ်ညါလၢမ့ၢ်ပှၤလၢအအဲၣ်ဘၣ်ပှၤကလုာ်ခိၣ်နၢ်သုးမုၢ်သံၣ်ဘိန့ၣ် ပသးခုစံးဘျုးဘၣ်ဖးဒိၣ်ညါနီၤ. ဆူမဲာ်ညါ တၢ်သ့ၣ်တဖၣ်အံၤ ဆၢမုၢ်လၢ်လၢကဖီၣ်လိာ်စုမၤသကိးတၢ်အီၤ လၢပှၤလၢအတိစၢၤမၤစၢၤအဒိၣ်န့ၣ် ဆၢမုၢ်လၢ်လၢကဖီၣ်လိာ်စုမၤသကိးတၢ်လိၣ်သ့ၣ်တဖၣ်န့ၣ် ဆူမဲာ်ညါကဂ့ၤထီၣ်အါထီၣ်ပှဲၤပှဲၤန့ၣ် တၢ်ဆၢမုၢ်လၢ်န့ၣ် က့ၤတၢ်